ကဲ တဟါညါအိၣ်ဒီးတၢ်စံးဘျုးစံးဖှိၣ်ဖုယီၢ် ပကွဲမုာ်ဖုယီၢ်လီၤ, ဖုယီၢ်ကဟဲလီၤအံၤ, ထီၣ်ညၣ်ကံလိ 30 ကဲလီၤ, မ့ၢ်ဘျီဒီး ပမၤအီၣ်ညၣ်ကိၢ်ဃီညၣ်ပျၢ်ကၠီၣ်, ကၠီၣ်ဝံၤဘျီဒုဒီး ဖီဒီး ဆီမိၢ်ဘီဒီးလူၢ်ခ့သၣ်မး ပကဖီတဟါညါ, ပှၤကၠီၣ်တၢ်ဖိ ပှၤကၠီၣ်တၢ်ဖိပၢ်အံၤ နကွၢ်အံၤ, အဖါအီၤ, နသ့ၣ်ညါအီၤအဖါ, အိၣ်ခိၣ်သွံၣ်ဖးလဲၣ် အီၤ ခိၣ်သွံၣ်မ့ၢ်ပၢ်တဖျီ, ဝဲကၠီၣ်ဖးန့ၣ်လီၤ တဟါညါအံၤဒုး, ကၠီလံ, ဒီးလၢအံၤနၤကျီဖးန့ၣ်က့လဲၣ် နဆိကမိၣ်, ဖါတံၢ်ဒါကျီဖးန့ၣ်, ယၤဒါနာ်က့, ကဖီဆီညၣ်ယၤဒါအံၤ, တဟါညါနဖီဆီညၣ်အီၤ, ဒီးညၣ်ဒီးနကၠီၣ်ဝံၤလံလိၣ်ဖီဒံးအီၤ, ဘၣ်ဖီဒံး, ဖးန့ၣ်, တကိးက့ၤ, ဝဲကၠီၣ်ဝံၤကဖီဝဲတဝီဒီးအံၤ, အံၤဖုယီၢ်ကဟဲလီၤနီၤ တဟါညါပကကွၢ်ဒီးလၢဖုယီၢ် ဖုယီၢ်ကဟဲ ဖုယီၢ်ကဟဲ ပကွဲမုာ်ဖုယီၢ် ပှၢ်ဖုယီၢ်ဘၣ်လဲၤအိၣ်ကၠိဒီးစဲးကဲး special ညါဘၣ်န့ၣ်, အဟးထီၣ်ဟးလီၤအခီၣ်ဆါန့ၣ်, ဝဲ, အံၤခီဒုးထီၣ်ညၣ်ရိး ပကရိးအီၣ်ထီၣ်ညၣ်တဟါညါအံၤ လၢန့ၣ်ဖးန့ၣ်, န့ၣ်န့ၣ်န့ၣ်, သရၣ်ယူၤလၢ သရၣ်ယူၤလၢစိကိးလီၤထီၣ်ညၣ်လံ, သရၣ်ယူၤလၢစိ သရၣ်ယူၤလၢစိ ဖုယီၢ် ဖုယီၢ်, ဖုယီၢ်အီၣ်ထီၣ်, ဖုယီၢ်အီၣ်ထီၣ်သိဝံၣ်မး, ကဲ ဖုယီၢ်ကဟဲလီၤ တဟါညါအံၤ ပကကွၢ်ဖုယီၢ်, ဖုယီၢ်တၢ်ဟူးတၢ်ဂဲၤမၤသးဒ်လဲၣ်ဒုးတဲတဘၣ်ဘၣ် တဟါညါအံၤဒုး, ကဲအံၤသရၣ်ဆၣ်ခုၣ်နာ်က့, ထီၣ်လဲဒီးသရၣ်ယူၤလၢစိတဘျီ ပှၤကၠီၣ်ညၣ်ဒုးတဝံၤဒံးဘၣ်နၤ ညၣ်အါတလၢ ညၣ်အိၣ်ကံလိ 40 ညၣ်ဒီး, အိၣ်ဘၣ်, ဝါယူၤခါဒိၣ်, ဒိၣ်ဝဲလၢဒုး, ကဲဝဲဒုးဖုယီၢ်ဟဲဘါယွၤတုၤလၢဟံၣ်လံနၤ, ဘၣ်ဆၢကတီၢ်လၢပှၤကဘါယွၤလီၤ ပှၤစးထီၣ်တၢ်ဘါလၢဟံၣ်, တၢ်စံးဘျုးစံးဖှိၣ်, ဒ့ဖိတဖၣ်ဟဲက့ၤထံၣ်လိာ်သး, ကဲ လဲၤဖုယီၢ်, အ့ၣ်ဆါတလီၤ, အ့ၣ်ဆါတလီၤဘၣ် မကနၤန့ၣ်တလီၤဘၣ်, တလီၤဘၣ်ဒီး သုလဲၤဆှၢတိၢ်ဆှၢခွဲး အ့ၣ်ဆါတလီၤဘၣ် အ့ၣ်ကစံးတၢ်လီၤ, ဝဲဝံၤ ဖုယီၢ်လဲၤနုာ်လီၤလံ, စးလီၤလံ စးလီၤလံ, နုာ်လီၤလံ, ဝဲသရၣ်စးလံဧါသရၣ်, သရၣ်စးလီၤလံ, ကနၤလီၤဝဲ, နကဆၢတၢ်ဘါလဲၣ်, နဆၢတၢ်ဘါကနၤ လၢပှၤဘါယွၤအံၤ ဆိၣ်ဂ့ၤအါမ့ၢ်, ပှၤမၤဒ်န့ၣ်နၢ်ဝဲဒီးလီၤမဲာ်ဆှးဆါနၤလၢပှၤကျါအံၤ, ပှၤအိၣ်တပူၤဝဲနီၤ, နဖိနလံၤလဲၣ်လဲၣ် နပျံၤတၢ်ယၤ နသရၣ်သမါလဲၣ်လဲၣ်, နဖိနလံၤလဲၣ်လဲၣ်, ဝဲတၢ်ခံးကဲနၤနီၤ တထံၣ်နၤပသ့ဒီး အါမ့ၢ်, ဆိပျၢ်တၢ်ကနၤလီၤဝဲ, အါမ့ၢ်, လၢယၤဖိဒိၣ်, ဖိဒိၣ်, ဆ့ၣ်နီၤလၢတၢ်မဲာ်ညါ, ဟဲက့ၤနုာ်လီၤ, ဟဲနုာ်လၢဘီသိၣ်ညိ, ဖုယီၢ်ဘါယွၤလီၤ, လဲၤနုာ်လီၤဖုယီၢ်, အယီၢ်သ့လီၤ, အဆ့ကၤ, အဆ့ကၤ, အယီၢ်သ့, ဟဲလၢဘီသိၣ်ညိ ဟဲဟဲလီၤဟဲလီၤ ပှၤစးထီၣ်လံ, ဟဲသၢသၢ, သရၣ်ဒိၣ်ကိးဒ့မုၣ်မးလိ ဟဲလၢယၤ, တပံဘၣ်ပှၤတဂၤ, ဝါလီၤဝါလီၤဝါလီၤ, သရၣ်မုၣ်ဟဲလံလၢဘၣ်န့ၣ် ပသံဧါ, သရၣ်မုၣ်ဟဲလံ ဒဲစုဒဲစုဒဲစု, သရၣ်မုၣ်ဟဲဒီးထၢၣ်ကညီဖျၢၣ်သံယၤလၢန့ၣ်, အိ သရၣ်မုၣ်ဖးဒိၣ်ဒီးမဲာ်ခံ, သရၣ်မုၣ်, ပှၤလီၤထံဖိဖဲန့ၣ်, တဲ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  လီၤလၢအီၣ်န့ၣ်ယဟဲလီၤ, သရၣ်ထံညါဒီးမဲာ်ကၠီညါမး, ဘၣ်သၢညီ, ကဲလၢကဲနုကဲနု, ပှၤစးထီၣ်လံ ပှၤစးထီၣ်လံ, ပှၤစးထီၣ်လံ, ပှၤစးထီၣ်လံနၤ, ပှၤစးထီၣ်လံ. ဟဲနုာ်လီၤ ဟဲနုာ်လီၤ ဟဲနုာ်လီၤ. လီၤဘီသိၣ်ညီနလဲၤတဘၣ်, လဲၤတဘၣ်ယၤ, လဲၤတဘၣ်ယၤ, မုၢ်ဂၤတဟဲဘၣ်နီၤ. ဟဲနုာ် ဟဲနုာ် ဟဲနုာ်, ဟဲနုာ်လီၤသု ဟဲနုာ်လီၤသု, အိၣ်လၢတၢ်ချၢယလီၤ, တၢ်အိၣ်မူ, ပှၤအိၣ်တပူၤနၤ ယသးဝံၣ်တၢ်စးနါဒီး, နကိးလၢဖိဒိၣ်ခွါဒံး, နဖိဒိၣ်ဝဲလဲၣ်. ဖိဒိၣ်ခွါ, စံးဘၣ်သရၣ်နၤမံၤစၢ်ယ့ၣ်ၡူး, စံးဘၣ်သရၣ်နၤ, စံးဘၣ်, ပှၤမ့ၢ်ပှၤဝံၣ်ပှၤတဲကဒဲက့ၤမဒိၣ်နီၤ, ခိၣ်သၣ်ခံသးဒီးကလဲၣ် ခိၣ်သၣ်ခံထီၣ်လံ. စံးဘၣ်သရၣ်နၤမံၤစၢ်ယ့ၣ်ၡူး, ကဲ, birthday to you. ပ့ၤပာ်ကၤဒံးအမိၢ် ပ့ၤပာ်ကၤဒံး. Happy birthday, happy လၢန့ၣ်လီၤ လၢအံၤလီၤ. Happy birthday to you. May God bless you always. Hey, may God bless you always. May God bless you forever. May God bless you always. ကဲ, ဒီးအဒဲမုၣ်ဒီးအမံၤပှၢ်, ဝံၤကျဲမး, ဒီးက့ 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 ဒီးက့, ကဲသးခုဒၣ်ဒုး, ယံသးခုဒၣ်ဒုး. ဘၣ်ယီၤလၢဟံၣ်မဲာ်ညါ, တၢ်ကိၢ်တၢ်ကိၢ်, ဘၣ်ယီၤလၢတၢ်ချၢကနါလံ တၢ်ဝံ လၢဟံၣ်တဖျၢၣ်အံၤ ဒ်တၢ်ကီတၢ်ခဲအသိး, အဂ့ၢ်ဒ်လဲၣ် စးလၢမဟါတနံၤ, လၢမုၢ်ခီၣ်ထံးပူၤအဟါန့ၣ်, စးထီၣ်ဖဲန့ၣ်န့ၣ် သုဖၢမၤသးတၢ်ဘၣ်လီၢ်ဘၣ်စးတအိၣ်လၢၤဘၣ်, ဒီးလဲၤလီၤ, မၤဝဲတခီနၣ်ရံၣ်တဘျီ ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဒ်ကစၢ်ယွၤဟ့ၣ်အသိး, ဒီးဟဲကတိၤဘၣ်ယွၤကလုၢ်ကထါန့ၣ်လီၤ. တဟါအံၤ မ့ၢ်တၢ်စံးဘျုးကစၢ်ယွၤ, ဒီးမ့ၢ်စ့ၢ်ကီးတၢ်စံးဘျုးယွၤလီၤဆီဆီလၢနံၤအိၣ်ဖျဲၣ်ဆၢက့ၤ ခီဖျိ မိၢ်တဂၤ, ဖိမုၣ်တဂၤ, လၢနံၤအိၣ်ဖျဲၣ်ဆၢက့ၤ မိၢ်တဂၤန့ၣ် ပှဲၤနံၣ်လၢနၤ, 55, လၢဖိမုၣ်တဂၤမး ဒဲမုၣ်မး, 29, 55 ဒီး 29, အဃိသတးန့ၣ် မ့ၢ်တၢ်စံးဘျုးကစၢ်ယွၤဖးဒိၣ် ပဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ် ပအိၣ်ဒီးတၢ်စံးဘျုးကစၢ်ယွၤနံၤအိၣ်ဖျဲၣ်ဆၢက့ၤန့ၣ် အိၣ်ဒီးအခီပညီ, အိၣ်ဒီးအခီပညီလီၤ. တံၢ်လီၤဆဲး တမ့ၢ်လၢမုၢ်လၢ်တၢ်ကူၣ်သူၣ်ဖှံသးညီဒီး ဒီးတဝံသကိးဒီပုၢ်ဒီဝဲၢ်သ့ၣ်တဖၣ် အူကိၢ်က့ၤဝံၤဒီးအီၣ်အီသကိးဝံၤဒ်န့ၣ်အသိးတမ့ၢ်ဘၣ်. အိၣ်ဒီးအခီပညီလၢပကိးပကွဲဒီပုၢ်ဒီဝဲၢ်သ့ၣ်တဖၣ်, ဒီးပမၤလိဒိကနၣ်နၢ်ဟူဘၣ်တၢ်စံၣ်တဲၤတဲလီၤထူကလုၢ်ယွၤကထါ, လၢကဆှၢကဒီးပတၢ်အိၣ်မူ နံၣ်သီတၢ်ဆၢကတီၢ်ဒီးဆူညါအဂီၢ်န့ၣ်လီၤ. ဖိမုၣ်ဖိခွါသ့ၣ်တဖၣ် လၢတၢ်မၤလိမၤဒိးပူၤ ကစၢ်ကဆိၣ်ဂ့ၤက့ၤအံၤ ဟဲပှၢ်ထီၣ်ထီဆၢက့ၤယၤ ဒ်အတၢ်လိၣ် အတၢ်အိၣ်တၢ်ဆိးဒၣ်ဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒီပုၢ်ဒီဝဲၢ်သ့ၣ်တဖၣ်ကိးနီၢ်ဂၤ နလိၤ ဒီးဟ့ၣ်လီၤနၤလၢတၢ်ဃူတၢ်ဖိးထံး, ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပပၢ်ကစၢ်ယွၤအတၢ်အဲၣ်တၢ်ကွံ, ဒီးတၢ်အဲၣ်ဒိးယွၤသးစီဆှံအတၢ်ရ့လိာ်မုာ်လိာ်, ယွၤတဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအဘျုးအဖှိၣ်ဒိၣ်တုာ်ဒီးယိာ်ဝဲလၢပှဲၤဒီးတၢ်အံးက့ၤကွၢ်က့ၤတၢ်ကဟုကယာ်, အတၢ်ပၢတၢ်ဆှၢဒီးအတၢ်မၤမုာ်အတၢ်မၤဘျါက့ၤလၢနီၢ်ခိလၢသူၣ်လၢသးန့ၣ်, မ်ကလီၤဘၣ်လၢဟံၣ်ဖိဃီဖိဒူၣ်ဖိထၢဖိလီၤလီၤဆီဆီ ပသရၣ် ကျိၤလၢစိ အဟံၣ်ဖိဃီဖိ သူၣ်ဖိသၢဖိဒီးအမါသးဘိ ဒီးမိၢ်ပၢ် ခံခီယါပၢ်သ့ၣ်တဖၣ်အလိၤ ဃုာ်ဒီးပဝဲယွၤပှၤဂီၢ်မုၢ်ဟဲဘူၣ်သကိးဘါသကိးအလိၤ တုၤလၢခရံာ်ဒီးအတၢ်အိၣ်ဖှိၣ် တုၤလၢပပှၤကလုာ်အတၢ်အိၣ်မူစးထီၣ်လၢခဲကနံၣ်အံၤဒီးဆူညါ တုၤတၢ်အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. ဖုယီၢ်ဘါယွၤဂ့ၤ, ဖုယီၢ်ဘါယွၤဂ့ၤ. အၤမ့ၣ်, အၤမ့ၣ်. ဖုယီၢ်ဘါယွၤဂ့ၤလံ, ဖုယီၢ်ဆိၣ်ဂ့ၤပျၢ်တၢ်ကနး. တၢ်ဘျုးယွၤဆိၣ်ဂ့ၤနီၤ ဖုယီၢ်နီၤ. ဆ့ၣ်နီၤအတလၢယီၢ်ဒ့ကဒီး ဆါသးနါပှၢ်အီၤ တသးပှၢ်မုၢ်ဝါဃုနိးကဲနၤ. တၢ်ဘျုးယွၤဆိၣ်ဂ့ၤနီၤ. ယွၤဆိၣ်ဂ့ၤ. ယွၤဆိၣ်ဂ့ၤ. တၢ်ဘျုးယွၤဆိၣ်ဂ့ၤ ဆိၣ်ချ့ကိးဂၤဒဲး, ဝ့လ့လ့ ဝ့လ့လ့, ဂဲၤကလံၣ်ဘၣ်တၢ်လီၤဝဲ, ဂဲၤကလံၣ်တဂ့ၤသိးနဖးဝံၤ, အဝဲ ပှၤဖိသၣ်အဲၣ်အီၤ, ယွၤဆိၣ်ဂ့ၤနီၤဒ်နီၤ, ပှၤသရၣ်ဒိၣ် သးပှၢ်မုၣ်ခံဂၤလၢလီၤ တၢ်အိၣ်ဖှိၣ်သးပှၢ်မုၣ်မး. ဖုယီၢ် ကဲနီၤ အိၣ်တဘၣ်လၢၤဘၣ် ဖုယီၢ်. ဖုယီၢ် ကဲနီၤ ဟးအိၣ်တဘၣ်လၢၤဒီး ဟးအိၣ်ဖဲန့ၣ် ဘျးဖဲန့ၣ် အိၣ်ဖဲန့ၣ် အခီၣ်ဆး အခီၣ်ဘၣ်လဲၣ်, အတကံအီၣ်ကသံၣ်သၢ ပှၤဟီၣ်ခိၣ်ဖိန့ၣ် မၤတဘၣ်ဘၣ် အတကံကန့ၣ်လီၤ. ဘျီလီၤ, ကၠီ, ဘျီ, ညၣ်အုၣ်တုၤယၤဒုး, ပှၤအတံၤအဲၣ်အီၤနၤ ကိးနၤလၢဖိဒိၣ်ဧါ. ဝါထီၣ်သိဂၤဒုးယကဲနီၤ, အၢ နထးဘျးခံဘ့ၣ်ညါမး, ဘၣ်လဲၣ်, မ့ၢ်က့ၤတလ့ၤအီၤ, က့ၤကၠီၤအီၣ်တဘိသ့နီၤ, က့ၤလၢဝဲကဲဒၣ် ဝဲကဲဒၣ်, ယကပျဲက့ၤဝဲနၤသ့ အၤမ့ၣ်, အၤမ့ၣ်, အခီၣ်ဖံးဟါမၢ်လံ, ဟါ, က့ၤတခီ, ခီတတိၢ်ရ့ၣ်ဖီအီၣ်မ့ၤ, အၤမ့ၣ်, တမၤတဖဲဘၣ်, တမၤတဖဲ, ဝဲဘူက့, ဝဲဘူက့, ဘူက့ ပကထံၣ်ဘၣ်ဖုယီၢ်တဟါညါ ပသ့ၣ်ညါပှၤလၢသ့ၣ်နီၣ်တဖၣ်န့ၣ်မး, ပှၤလဲၤဒၢးချံဘၣ်တကိးဖုယီၢ်ဒီးတဲဝဲ, ပလဲၤဟးလိာ်ကွဲလၢဖၠၣ်လီၢ်လံမး, ပှၤမ့ၢ်ပာ်ဒီးနၤရၤကမၢ မ့ၢ်ပူၤလီၤတံၤ, မ့ၢ်မၢပူၤလီၤတံၤလၢပူၤလီၤဝဲပူၤလီၤဝဲ, အအံၤခဲကလဲၤဃိသးဘျီလဲၣ်, လဲၤဝဲပှၤတဖီၣ်နၤမး နမဲာ်သၣ်လီၤ, ပျုၤအီၣ်ကၤဝဲလဲၣ်, ဝဲမၤဘိတဂ့ၤ, နက့လီၤတဲာ်ဖဲယဲၢ်ဘးဘျီ, အီ ခိၣ်ဖျီကၢၣ်ထီၣ်ဒံးကဲ, ဖုယီၢ်ကၢၣ်ထီၣ်ခိၣ်ဖျီလံ, ယူၤယီၢ်, န့ၣ်, ဆ့ကၤသုး, ခိၣ်ဖျီအသုး, မတၤဒုးသုးလဲၣ်, ယွၤသး, ယွၤသး, အတၢ်န့ၣ်ဟဲထီၣ်ဖဲကတိၢ်နီၤ, မၤန့ၣ်မတၤ, မၤယွၤသးလီၤ, အဲ, ကဒိဘၣ်ကဘၣ်လဲၣ် အီၣ်ထီၣ်ညါရိၤဝံၤမး, အဝဲကး, ပှၤဟ့ၣ်အီၣ်မ့ၤ, လၢယၤ, ပှၤဟ့ၣ်အီၣ်မ့ၤဟံးလၢဖျၢၣ် အဝဲကးဒီးပှၤဟံးလၢဖျၢၣ်, ပှၤအီၣ်လၢခံတဆၢ, ဘၣ်လဲၣ် ပယီၤတၢ်အိၣ်ဆူၣ်အိၣ်ချ့တဂ့ၤဘၣ် ယကွၢ်အမဲာ်သၣ်လီၤဘၣ်ယၤ, အမံတဘျဲဘၣ်ဒၣ်လၢ ကမံန့ၣ်ဧါ, ဖဲတၢ်လံကဖိမုၣ်တဂၤန့ၣ် ဟီၣ်ဖး, တနၤဒီးတနံၤဒံး, နမ့ၢ်ဟဲမံလၢယံၢ်ဘၣ်ဖိ, ဒီးနဖိအါလံဧါ မ့ၢ်တၢ်, နဘၣ်စးထီၣ်ကိးမံလၢနဖိတၢတၢတဂၤနီၤ, ကိးမံ12ဂၤ, လၢဖိတချုးအိၣ်ဘၣ်ခါန့ၣ် ဘၣ်ကိးမံလံအတၢ်ဒီးမါခံဂၤန့ၣ်, မၤဒီးနတၢ်ဖျဲၣ်ကွၢ်တမုာ်ဘၣ်, ဒီးမဲာ်သၣ်ချံကွၢ်ဒီးတမုာ်ဘၣ်, နမဲာ်သၣ်ချံဘၣ်လဲၣ်, အဆါ မၤလၢနလီၢ်ခံ, ကိးတၢ်ကိၢ်လိၣ်ဒံးဧါ, တၢ်တဖျၢၣ်ကွၢ်တၢ်တမုာ်ဘၣ်လံ, တၢ်မုၢ်ဟါဆူၣ်ယဲၢ်ဝဲဘၣ်ကွၢ်တၢ်ယွၤခါနီၤ, သုမၤမနုၤလဲၣ်က မၤမတၤလဲၣ် သုကသံလၢ်, ပှၤကပီၤန့ၣ်သုဖုယီၢ်ခံ ဖုယီၢ်ခွါ ဖုယီၢ်ဒိလီၤချၢဃံလံ, ယီၢ်ဒ့ဆါ, အလံစၢဒၢးအိၣ်ဖဲလဲၣ်တဲဘၣ်ဘၣ် လၢန့ၣ် အလံစၢဒၢးအိၣ်လၢန့ၣ်ဖံ, ပှၤဒီးဖီဖျၢၣ်ဟး ကျဲကျဲကျဲ, လဲၤဆ့ၣ်နီၤ, ဆဲးယီၢ်တဂ့ၤ ယကတဲဝဲလၢဆဲးယီၢ်တဂ့ၤ, လၢတၢ်ကိးဝါဒိၣ်, လဲၤလၢတၢ်ကိး, လဲၤလဲၤကိးဒီးနဖိတဒါလၢအံၤ, ဖုယီၢ်, လဲၤလဲၤလဲၤပိာ်နပၢ်ခံ, ပိာ်နပၢ်ခံ လဲၤဆ့ၣ်နီၤဖုယီၢ်လဲၤ, ဖုယီၢ်ဆ့ကညီဘ့ၣ်သုထံၣ်ဘၣ်ဘျီဘျီယၤ ဖုယီၢ်တ့သးတဟါညါအံၤဒုးမံဘၣ်ဘျဲဘၣ်, လဲၤဆ့ၣ်နီၤလၢဒ့ဖုယီၢ်, မ့ၢ်ဆူၣ်ဘၣ်မ့ၢ်ကပၤလဲၤလဲၤလီၤ, ဖုယီၢ်လဲၤလဲၤလဲၤ, ဖုယီၢ်လဲၤ, လၢသရၣ်ဒိၣ်ဃၢၤန့ၣ်, အီၣ်မ့ၤယါအံၤဆဲးတဂ့ၤနီၤ, မၤတဂ့ၤ ယဘၣ်လီၤခီလီၤဝဲခးသၢဖျၢၣ်လံ, ယဘၣ်လီၤခီလီၤဝဲခးသၢဖျၢၣ်, ဖုယီၢ်ပလဲၤထီၣ်ကၠိလၢအီစထြ့လယါကၠိ ပှၤမၢသၢဖိဖိ, ပှၤမၢသၢဖိဖိလဲၤကိးဖုယီၢ်တၢ်လၢ လါပူၤလံ, ဖုယီၢ်နမ့ၢ်လဲၤ, အဖိမုၣ်ဧါ, ကွၢ်ဝဲတဘၣ်မဲာ်ဘၣ်ဆ့ၣ်နီၤကွၢ်ဝဲကွၢ်, ဖုယီၢ်ဖုယီၢ်ကအီၣ်မ့ၤလီၤ, ကွၢ်လီၤ, ဆ့ၣ်နီၤကွၢ်ဒီးလဲၣ်, ယကပ့ၤန့ၢ်နၤ ယကပ့ၤန့ၢ်နၤ, ကန့ၣ်ဧါ, ဖျါဒံးဧါ, ဖျါဒံးမးနီၤ, ကန့ၣ်ဧါ, အဝဲပ့ၤမဲာ်ချံ ဒီးအဖုယီၢ်နကထံၣ်ထီၣ်ကွၢ်, ကွၢ်လံဖုယီၢ်ပ့ၤမဲာ် အီၤတပ့ၤလၢၤမး ဝဲဒၣ်နပှၢ်မဲာ်ဒံးဧါ, အလီၢ်ခီအိၣ်ဧါ ဆီဒိၣ်, တၢ်အီၣ်သ့ၣ်တဖၣ်အံၤ ပညါအီၣ်ကဲဒၣ်တၢ်ဂံၢ်တၢ်ဘါဆူမၤလၤကပီၤနာ်က့ၤကဒီး အါန့ၢ်န့ၣ် တၢ်သးဘိယွၤကဆိၣ်ဂ့ၤစံးဘျုးလၢကတဲာ်ကတီၤတၢ်ဟံၣ်ဖိဃီဖိကိးနီၢ်ဒဲး, ဘၣ်ဘၣ်ဖိဘၣ်ဆိၣ်ဂ့ၤလၢကစၢ်သးဘိယွၤအါမံၤအါန့ၢ်အလီၢ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒီးခဲအံၤ ပစံးဘျုးက့ၤနၤ ပၢ်လၢကစၢ်ယ့ၣ်ၡူးခရံာ်အဃိလၢပၢ်သးဘိစ့ၢ်ကီးလၢမူခိၣ်, အၤမ့ၣ်. ဖုယီၢ်ဝါဟီ, ဖုယီၢ်ကကးပ့ၤဂၤမဲာ်တဝဲ ဘၢလီၤထံနၤ, ဖုယီၢ်သဲးလၢကွၢ်နီၤ, ဖုယီၢ်အီၣ်ပာ်ဖုဝဲထီၣ်ဖိဘၣ်, အီၣ်ဝံၤအီၣ်ဝံၤအီၣ်, အီၣ်ဝံၤလၢယၤ, အမ့ၢ်ဝံၤန့ၣ်ဘၣ်လိာ်နၢ်နီၤ, ဒၣ်ဘီတဘိန့ၣ် ကအီၣ်ကၠိနတၢ်, ဖုယီၢ်အီၣ်ဒၣ်တဲတၢ်ကျဲၤဝဲ နဖိမးဖုယီၢ်နတကိး, အီၣ်မ့ၤလံနီၤ, အီၣ်မ့ၤဒီးနဘၣ်ကွၢ်ဆၢအီၤက့ၤ လိၣ်ကွၢ်ဘၣ်နီၤ, စးလဲၤလီၤယၤ သရၣ်မုၣ်ဂီၢ်ဒုးအိၣ်ဝဲဆီညၣ်ဒီး လူၢ်က့ၤသၣ်န့ၣ်ဒီးညၣ်အုၣ်ထံန့ၣ် တၢ်ဒိးလီၤဝဲ, တၢ်လဲၤသိးဂၤပာ်ဒီးထီၣ်ညၣ်ယဲဒီး, သ့လံဒီး, ကိးခဲလၢာ်, မၤနၢၤမူ, ထူစ့မူ ကိးခဲလၢာ် ထူစ့မူ, တဒဲနၤလိာ်ကွဲလီၤဘှံးလီၤတီၤ ဟးက့ၤဒ်မဲာ်ချံထီၣ်ဂီၤတဘိယၤညါ, တၢ်ဖိဃၢ်န့ၢ်ယမဲာ်ချံထီၣ်ဂီၤ အဝဲနၤထီၣ်ဂီၤ, မံကၠိမံက့ၤ, ဖုယီၢ်ကြ့လံနီၤ, ပကကွၢ်ဒီးဖုယီၢ်လဲၤ, ဖုယီၢ်လဲၤဝံၣ်မး. မၤလီၤကၠီလၢဝဲန့ၣ်, ဖုယီၢ်သးဃၢဝဲတတီၤညါအံၤ, မံဘၣ်တဘျဲဘၣ်. အဝဲနံၤထီၣ်လၢကအိၣ်ဒီးခီပညီ, ကပၢၤယါဒီး, ဒၣ်လဲၣ်, တဂၤန့ၣ် အီလီၤ တခဲကၢဒုး, အဝဲန့ၣ်ကဲထီၣ်ညၣ်ရိၤယလီၤ, တဂၤန့ၣ်, ဘၣ်သရၣ်ကၠိအမံၤပှၢ်န့ၣ်ယါ, အိၣ်ဘှၢလီၤဝဲန့ၣ်. နကိးနၤဖိဒိၣ်ခွါတၢ်မး, အဝဲယပုၢ်အမံၤပှၢ်, အကယီကယီနီၤ ယုၢ်ကယီကယီနီၤ, အမဲအိၣ်ဝဲ, ထံအိၣ်တပူၤလံပၢ်, ထံအိၣ်တပူၤလံ, ပာ်လီၤန့ၢ်ဝဲသ့ခံခွါခံခွါ ပာ်လီၤဃီ. ကဘီယူၤအစဲးတပၢ် ပပၢ်သဲကဘီယူၤဒ်သ့သ့, ညၣ် ညၣ်လၢ ညၣ်ဒီးကယါစံးသံလီၤ ညၣ် ညၣ်, သရၣ်လၢယူၤလဲၤလဲၤယူၤဝဲလၢ ဘံခံလဲၤဒီးတၢ်ကိၢ်လိၣ်သ့ၣ်မနုၤဟဲက့ၤကၠီၤ, ဖီဝဲကနး, ကၠီၣ်ဝဲတဝီဝံၤမးက့ၤဖီဒီးကယါစံးသံတဝီဒီး, ယီဘၣ်ယီဘၣ်, တဘၣ်, ကမၣ်တထံၣ်ဘၣ်ညၣ် အန့ၣ်သုတအီၣ်မ့ၤယၤဒ့မုၣ်သ့ၣ်, ဘီသိၣ်ညိ, ဆ့ၣ်နီၤသိၣ်, ဘီသိၣ်ညိန့ၣ် ယီၢ်ကနၤလီၤန့ၣ်ကဲ, ဘီသိၣ်ညိ, သုးအဖဲန့ၣ်ကဲ, ငါဘျဲၣ်မၤလၢကဲ, သုးဂၤကဲဂၤကဲ ဘီသိၣ်ညိတဂၤန့ၣ်ကအီၣ်မ့ၤ, ထီၣ်ညၣ်ရိၤဒီး ဟံးကၠိတံၢ်ဂၤနီၤ ဝံၣ်ဖဲလဲၣ်ခါလဲၣ်ပူၤယါ, မ့ၢ်ဧါ, ယဲယအီၣ်ဝံၣ်လၢတၢ်လဲၤသိးဘၣ်မး, ပယီၤအီၣ်တၢ်လဲၤသိးပာ်လီၤ, ပဆဲးယီၢ်တဘူၣ်ဘၣ် ဒီပုၢ်ဝဲၢ်သ့ၣ်, သုမ့ၢ်အဲၣ်ဒိးထံၣ်နၤန့ၣ် ထံၣ်သးကွၢ်အီၣ်မ့ၤဝံၤလီၤ နဆဲးယီၢ်ဒုးပြါသးမ့ၤပြါမနုၤပြါ အီၣ်ဝံၤနီၤ, အဃိန့ၣ် လၢသရၣ်ကၠိလဲၣ် ကျီလီၤထီၣ်ညၣ်ဒ်အီၤ, ထံၣ်ထဲဖုယီၢ်မဲာ်သၣ်လဲၤလဲၤဒီး ထီၣ်သိၣ်ထီၣ်တီဒီးဝဲဒၣ်, အထီၣ်ဒုးအသိအါနၤ, ထီၣ်ကဟံးဟါမး, ထီၣ်ဟဲလၢကွၢ်ကျဲ, လီၤဆီမ့ၢ်မး ညၣ်အုၣ်ထံယီၤ, ပာ်လီၤဖုယီၢ် နပာ်လီၤနတၢ်ဖု, ဖုယီၢ်ဒုးအီၣ်လဲၤကူၣ်ဝဲ, အီၣ်ဝံၤဧါ ဖုယီၢ်, အီၣ်ဝံၤဧါ, နကနၤကန့ၣ်နဖုးအိၣ်ဂၤ, တပျီၢ်သးဒီး, အီၣ်ဝံၤဧါဖုယီၢ်, ကျဲကျီ, ကျဲကျီ, ဖုယီၢ်လဲၤထီၣ်ထီၣ်နမဲတစိၢ်မး, အပီၤခဲလၢာ်မးနီၤ, ယဘၣ်လၢယမံဒီး, သပှၢ်, တမံဂဲၤထံထၢၣ် ယမဲာ်ချံအိၣ်ဝးအူတူၢ် ယလဲၤအိၣ်ကၠိဖိသၣ်ကၠိဟဲက့ၤ ဘၣ်ဒီးလဲၤဖဲမုၢ်ကဒီး သရၣ်ကၠိအဖိခွါနာ်က့ မၤတဂ့ၤ လီၤတဲပြဲဒၣ်မုၢ်နၤခီယလီၤ, ဖးန့ၣ်ဒီး သရၣ်ကၠိ သရၣ်ကၠိလၢမး အဝံၤအဘီသိၣ်ညိ ဟါ, ယၤယၤ ဘီသိၣ်ညိ ဘီသိၣ်ညိ, ဝဲဖုယီၤ, ဘီသိၣ်ညိ, အဝဲယီၢ်သ့, အဝဲ တစဲးတန့ၢ်ဘၣ်, ဝဲ ဝဲ နလဲၤခွဲးဘၣ်, ဘီသိၣ်ညိ, ခံဂၤ, တိလီၤသးလံဒၣ် တိလီၤ, အတက့ၤဒံးဘၣ်ယကွၢ်ဒုး, မ့ၢ် က့ၤလီၤ ဘၣ်သိၣ် က့ၤလီၤ, လၢဆီလိာ်, က့ၤလၢဆီလိာ်, ဒီးက့ၤတကးမး, ဒီး တၢ်တဂၤဆဲးပာ်သ့ကယီၢ်ဒ့ဒ်ကဖုးညါဒီး, မတၤဂၤလဲၣ်, တခွါက့ၤ, က့ၤ, မၤန့ၢ်လၢထံဂီၤဂီၤန့ၣ်, မၤန့ၢ်လၢထံဂီၤဂီၤန့ၣ်, မၤနၤကလဲၣ်, အတမၤဘၣ်, ဘၣ်နီတမံၤဘၣ် ပၢ်ဒီးဘၣ်လဲၤဆ့ကၤလံ နဆ့ကၤဘၣ်အၢလံ, က့ၤ, က့ၤဃုနခီၣ်ဖံးန့ၣ် အမၤဝဲသ့ဘီၣ်ဝဲလီၤ, ပှၤကါခါဆဲးမးဆဲးနၤ, ကဲဖျီ, ပှၤန့ၣ်လၢကလဲၤလၢန့ၣ်ဟီဒီးဖုယီၢ်ဒီး, ဘျီညါဒုးဖုယီၢ်ဒုး, တၢ်ဘၣ်တမုာ်ဘၣ်နၤဧၢ ဒီပုၢ်ဝဲၢ်သ့ၣ်ဧၢ, တၢ်ဘၣ်တမုာ်, မံဘၣ်တဘျဲဘၣ်, လဲၤကိးလၢကီၢ်ချၢန့ၣ်မး, ဖုယီၢ်ကဟဲဃုအီၣ်တၢ်ထံတကဝီၤတခါ, ဖုပီၢ်ဟဲက့ၤနီၢ်ကၠါ, အဂီၤ, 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 ယဲ ယဲကမၤဘူးတဘူၣ်က့ဘၣ်, နလီၤ, ဝါ, လၢတၢ်ရဲၣ်တၢ်ကျဲၤဝံၤလံနၤဧၢ, ဝဲဒုးတၢ်ရဲၣ်တၢ်ကျဲၤဝံၤလံဒီးဘၣ်သ့ခွဲးလီခီ, တၢ်ရဲၣ်တၢ်ကျဲၤဝံၤလံ, လၢယၤ, သုကလဲၤဖဲလဲၣ်လၢယၤ, တၢ်ရဲၣ်တၢ်ကျဲၤဝံၤလံနၤဧၢ, ဝံသ့လီခီ, အိၣ် ပာ်ထီၣ်ဖဲတၢ်ဖီခိၣ်န့ၣ်, ဝဲဒုးတၢ်ရဲၣ်တၢ်ကျဲၤဝံၤလံ, တၢ်ရဲၣ်တၢ်ကျဲၤဝံၤလံ, ကဲ, မၢဒိၣ်မၢပှၢ်နၤဒ်, လၢလၢ, OK ဝဲတၢ်ရဲၣ်တၢ်ကျဲၤဝံၤလီၢ်ခံသ့လီခီ, ဖးန့ၣ်ဒီး ဒီးစံးလီၤတၢ်ဖျၢၣ်န့ၣ်,